ဟါလၢအဂ့ၤ, တဟါညါကလီၤဝါ 3 သီ 5 လါဘၣ် 2018, ယစီၤမီထူစ့ဒိၣ် ယအဲၣ်ဒိးတဲဘၣ်ဃးတၢ်ကစီၣ်သမူတဟါညါအံၤန့ၣ်လီၤ. ဒီးတချုးလၢတၢ်ကစီၣ်ဒံးဘၣ်န့ၣ် ဆိကတၢၢ်သးကစံးဘျုးဘၣ် ဒီပုၢ်ဝဲၢ်ခိၣ်နၢ်မိၢ်ပၢ်သရၣ်သမါ ဒီးကညီဖိလၢကီၢ်ပူၤကီၢ်ဆၢကီၢ်ချၢကိးဒံနီၢ်ဒဲး ဆၢဂ့ၤဆၢဝါသုဆိကတၢၢ်န့ၣ်လီၤ. ဒီးတဟါညါအံၤ တၢ်လၢယအဲၣ်ဒိးတဲန့ၣ် ဘၣ်ဃးဒီးဝဲဒၣ် သုးက့ယဲၢ် တၢ်ကဲထီၣ်သးသ့ၣ်တဖၣ် ပယီၤတဂီၤညီ ခီဖျိလၢပယီၤသ့ၣ်တဖၣ်ခးပတၢ်အံၤဝဲဒၣ် NCA တၢ်သိၣ်တၢ်သီတၢ်ဘျၢသ့ၣ်တဖၣ်အဃိန့ၣ်န့ၣ် ပမ့ၢ်ကွၢ်ကဒါအံၤတုၤလၢမုၢ်မဆါတနံၤညါန့ၣ် ပပှၤကညီ ပှၤထံဖိကီၢ်ဖိကမျၢၢ်ဖိဖဲန့ၣ်သ့ၣ်တဖၣ်န့ၣ် ဘၣ်ကီဘၣ်ခဲ တုၤဒၣ်လဲာ်မုၢ်မဆါတနံၤညါန့ၣ် တက့ၤဘၣ်ဒ်လၢဒူသဝီဒံးဘၣ်. ဒီးအါန့ၢ်န့ၣ်န့ၣ် ပိာ်ထွဲထီၣ်ခံသုးက့နွံ ဒီးတၢ်လၢပသ့ၣ်ညါဘၣ်ကျဲတဘီန့ၣ်န့ၣ် ပယီၤသ့ၣ်တဖၣ်န့ၣ် တထုးလီၤစှၤအခ့အပှၤလၢ ပဝဲပဝၤတၢ်ပၢဆှၢတၢ်လီၢ်နီတတီၤဒံးဘၣ်. မ့မ့ၢ်တခီန့ၣ် ပသ့ၣ်ညါဘၣ်ဝဲဒၣ်ဘူးတၢ်ကဲသုးက့ယဲၢ်သ့ၣ်မးန့ၣ်န့ၣ် ပယီၤသ့ၣ်တဖၣ်န့ၣ်န့ၣ် တဂုာ်လီၤခံဒံးဘၣ်. မ့မ့ၢ်တခီန့ၣ် ဆှၢအါထီၣ်အခ့အပှၤသ့ၣ်တဖၣ် လၢကအိၣ်ဒီးကဒုးသဘှံးဝဲဒၣ်ပဝဲဒၣ် သုးက့ယဲၢ် ပယီၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးအဃိသတးန့ၣ်န့ၣ် ခဲခဲအံၤန့ၣ်န့ၣ် ပမ့ၢ်ကွၢ်က့ၤတဘိကျဲန့ၣ် ပှၤလၢအဘၣ်ကီဘၣ်ခဲအိၣ်ထီၣ်ဝဲဒၣ်သ့ၣ်တဖၣ်န့ၣ်န့ၣ် က့ၤလၢအဒူသဝီတုၤဒၣ်လဲာ်မုၢ်မဆါတနံၤညါတဘူၣ်ဒံးဘၣ်. ပှၤက့ၤပူၤလၢမုၢ်ပျီသ့ၣ်တဖၣ်န့ၣ် သူသဝီဖဲအိၣ်ဘူးဖဲန့ၣ်သ့ၣ်တဖၣ်န့ၣ်န့ၣ် အဃိသတးန့ၣ်န့ၣ် ကမျၢၢ်ဖိသ့ၣ်တဖၣ်န့ၣ် ပသ့ၣ်ညါဘၣ် ဝဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲလၢမ့ၢ်ဝဲဒၣ်တၢ်အီၣ်တၢ်အီ တၢ်အိၣ်ဆူၣ်အိၣ်ချ့ကသံၣ်ကသီသ့ၣ်တဖၣ် တုၤဒၣ်လဲာ် ခဲအံၤန့ၣ် တၢ်စူၤလီၤစ့ၢ်ကီးယဲၢ်လံအဃိန့ၣ်န့ၣ် ပယီၤသ့ၣ်တဖၣ်တထုးလီၤစှၤ တၢ်သ့ၣ်တဖၣ်ဒံးဘၣ်အဃိသတးန့ၣ်န့ၣ် အိၣ်ဒံးဝဲဒၣ်လၢတၢ်ပျံၤတၢ်ဖုးဖီခိၣ်လီၤ. ဒီးတၢ်လၢပသ့ၣ်ညါဘၣ်အဂၤတမံၤကျဲန့ၣ်န့ၣ် ခဲခဲအံၤန့ၣ် ပသ့ၣ်ညါဘၣ်လၢပခိၣ်ပနၢ်သ့ၣ် လၢတၢ်ဖီခိၣ်သ့ၣ်တဖၣ်အံၤဒ်န့ၣ် တဲကျဲးသကိးတၢ်လၢသးယဲတမၤယဲလၢ တယာ်တဘၣ်ဒံးဘၣ်အဃိသတးန့ၣ် ဒ်သိးပယီၤသ့ၣ်တဖၣ်န့ၣ် ကဆှီးတ့ကအိၣ်ဒ်လဲၣ်ဒ်လဲၣ်န့ၣ်န့ၣ် ခဲအံၤဒ်န့ၣ် ပသ့ၣ်ညါဘၣ်လၢပခိၣ်နၢ်သ့ၣ်တဖၣ်တဲသကိးတၢ် KNU ခိၣ်နၢ်သ့ၣ်တဖၣ်တဲသကိးတၢ် ဒီးအါန့ၢ်န့ၣ်န့ၣ် တဘိကျဲန့ၣ် တန့ၢ်တပတယာ်တဘၣ်ဘၣ်. ပယီၤသ့ၣ်တဖၣ်မ့ၢ်တထုးလီၤအံၤ အခ့အပှၤဘၣ် မ့ၢ်တထုးလီၤစှၤအခ့အပှၤဘၣ် မ့ၢ်တကနၣ်ဝဲဒၣ်တၢ်ပာ်ပနီၣ်ဝဲဒၣ်အလီၢ်အကျဲဘၣ်ဒီး ပသ့ၣ်ညါဘၣ်လၢ KNU KNLA သုး ဖဲသုးက့ယဲၢ် တၢ်ကခးအီၤလီၤနီၤ. ပသ့ၣ်ညါဘၣ်ဝဲဒ်န့ၣ် ဒီးဒ်န့ၣ်အသိးန့ၣ် ယဲဒၣ်စ့ၢ်ကီးန့ၣ် တၢ်လၢယအဲၣ်ဒိးတဲဒီး ယပှၤကလုာ် ယဟ့ၣ်ဂံၢ်ဟ့ၣ်ဘါလီၤ. ပယီၤဒ်တလိၣ်နာ်အီၤဘၣ်. ဘၣ်မနုၤအဃိလဲၣ်, ပယီၤလံၣ်အီၣ်ဝဲဒၣ်ပပှၤကညီသ့ၣ်တဖၣ် အစိၤဖၣ်အစိၤ အစိၤဖၣ်တစိၤ တုၤလၢဃံလီၤဘှ့ၣ် တုၤလၢမုၢ်မဆါတနံၤညါအံၤ. အဃိန့ၣ်န့ၣ် တၢ်လၢပယီၤသ့ၣ်တဖၣ်အံၤန့ၣ် ပမ့ၢ်က့ၤကွၢ်ဝဲဒၣ်အံၤလၢထံရူၢ်ကီၢ်သဲးတကပၤန့ၣ်န့ၣ် အမ့ၢ်အဲၣ်ဒိးဟ့ၣ်ဝဲဒၣ်ပဝဲဒၣ်ပပှၤကညီဖိ တၢ်မုာ်တၢ်ခုၣ် ပဝဲဒၣ်ပပှၤကညီအကီၢ်န့ၣ်န့ၣ် ညီညီဖိလီၤ. မ့မ့ၢ်တခီန့ၣ် အဝဲသ့ၣ်တဖၣ်ထုးယံာ်သးလၢကျဲအဘိဘိအဃိသတးန့ၣ်န့ၣ် မၤဒ်သိးဝဲဒၣ်ပပှၤကညီသ့ၣ်တဖၣ်ကဘၣ်ကီဘၣ်နး ကဘၣ်ကီဘၣ်ခဲအဂီၢ်န့ၣ်န့ၣ် ပယီၤသ့ၣ်တဖၣ်ကူၣ်ထီၣ်ဝဲဒၣ်ကျဲအဘိဘိ မၤဟးဂီၤဝဲဒၣ်ပပှၤကညီသ့ၣ်တဖၣ်လၢကျဲအဘိဘိ အဃိသတးန့ၣ် ယဲယပှၤတၢ်ပၢဆှၢဖိကိးဒံနီၢ်ဒဲး သုးက့တၢတုၤလၢသုးက့နွံ တၢ်လၢပယီၤဒ်တလိၣ်နာ်အီၤဘၣ် တလိၣ်ဆှီအီၤဘၣ်. မ့မ့ၢ်တခီန့ၣ်န့ၣ် တၢ်လၢတၢ်ပာ်ပနီၣ်ဘၣ် တၢ်ပၢဆှၢဟီၣ်ကဝီၤအဆၢသ့ၣ်တဖၣ်န့ၣ်န့ၣ် ဟံးဖီၣ်ဃာ်ဂၢၢ်ဂၢၢ်ကျၢၤကျၢၤ မ့ၢ်တလၢန့ၣ် ခးကစၢ်အီၤတလိၣ်ဘၣ်. ပပှၤကလုာ်ဟ့ၣ်ဂံၢ်ဟ့ၣ်ဘါသုအိၣ်ဒီဒူၣ်လီၤ. ဘၣ်မနုၤအဃိလဲၣ် တၢ်လၢပယီၤန့ၣ်န့ၣ် မတဂၤမးတနာ်အီၤဘၣ်. ခဲခဲအံၤန့ၣ် အဘူးကတၢၢ်ကဆ့ၣ်သ့ၣ်တဖၣ်စ့ၢ်ကီးဒီး တၢ်ဒုးတၢ်ယၤသ့ၣ်တဖၣ်အိၣ်ဆူၣ်ထီၣ်ဝဲဒၣ်ကကွံာ်သးလၢကဆ့ၣ် ဒီးပမ့ၢ်က့ၤကွၢ်ကဒါအံၤတဘိကျဲကဆ့ၣ်သ့ၣ်စ့ၢ်ကီးန့ၣ်န့ၣ် ထံဖိကီၢ်ဖိလၢအိၣ်လၢထံဂုၤကီၢ်ဂၤသ့ၣ်တဖၣ်န့ၣ်စ့ၢ်ကီးန့ၣ်န့ၣ် ပာ်ဖျါထီၣ်ဝဲဒၣ်ဒ်သိးကဆ့ၣ်သ့ၣ်တဖၣ်ကန့ၢ်ဝဲဒၣ် တၢ်မုာ်တၢ်ခုၣ်တၢ်မၤသံမၤဝီသ့ၣ်တဖၣ်သုတအိၣ်လၢၤတဂ့ၤအဂီၢ်န့ၣ်န့ၣ် လၢထံဂုၤကီၢ်ဂၤသ့ၣ်တဖၣ်န့ၣ် နာ်က့ပာ်ဖျါထီၣ်စ့ၢ်ကီးအံၤလီၤ. အဃိသတးန့ၣ် ဝဲဒၣ်ပပှၤကလုာ်ပဝဲပှၤကညီလၢမုၢ်မဆါတနံၤညါန့ၣ်စ့ၢ်ကီးန့ၣ် တဂၤလၢပသနၢၣ်တဂၤလၢသနၢၣ် အိၣ်လၢထံဂုၤကီၢ်ဂၤထံချၢကီၢ်ချၢသ့ၣ်တဖၣ်န့ၣ်စ့ၢ်ကီး ကပၢဆှၢဒၣ်ဝဲလၢအထံရူၢ်ကီၢ်သဲးလၢအသနၢၣ်ဒၣ်ဝဲ တဂၤလၢသနၢၣ်သနၢၣ်ဒၣ်ဝဲ ပကမၤန့ၢ်ဝဲဒၣ်ပှၤကညီအကီၢ်အဂီၢ် ပကထိၣ်ဃူထိၣ်ဖိးလိာ်သးတဂၤလၢအသနၢၣ်သနၢၣ်န့ၣ်န့ၣ်မ့ၢ် ယၤစီၤမီထူစ့ဒိၣ် အဲၣ်တၢ်ဃူတၢ်ဖိး အဲၣ်တၢ်မုာ်တၢ်ခုၣ်လၢမုၢ်တဟါညါအံၤန့ၣ် တၢ်အိၣ်အဲၣ်ဒိးတဲဝဲ ဒီပုၢ်ဝဲၢ်မုၣ်ခွါလၢမုၢ်တဟါညါဒ်လီၤ. အိၣ်ဆူၣ်အိၣ်ချ့မၤနၢၤအီၤက့ၤပဒုၣ်ပဒါ.